ဂီၤလၢအဂ့ၤကိးဂၤဒဲးလီၤ. ပဝဲလၢအိၣ်လၢ ကီၢ်မုၢ်ထီၣ်တပၤဒ်ဂီၤလၢအဂ့ၤ, ဘၣ်ဆၣ်ပဒီပုၢ်ဝဲၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤ လၢကီၢ်မုၢ်နုာ်တပၤဒ်ကမ့ၢ်ဝဲဒၣ် ဟါလၢအဂ့ၤ နၤလၢအဂ့ၤ, ဒီးပဆၢဂ့ၤဆၢဝါလိာ်ပသးကိးဒ်နီၢ်ဂၤဒဲးလၢတနံၤအံၤ ပကစၢ်ခရံာ်အမံၤန့ၣ်လီၤ. တနံၤညါအံၤန့ၣ် ကစၢ်ယွၤအကလုၢ်ကထါလၢ ဟ့ၣ်ယၤတၢ်ဂံၢ်တၢ်ဘါနီၢ်နီၢ် လၢဒီတနၤယမံဒၣ်လဲာ် သူၣ်ပိၢ်သးဝး လၢကစၢ်အကလုၢ်ကထါတခါအံၤဒီးယဆိကမိၣ်အီၤ သပှၢ်ပှၢ် လၢအမ့ၢ် တနံၤညါအံၤ လံာ်ခံမိၤၡ့ အနီၢ်ဒ်ယတဲ ပပုၢ်ဒ့ခွါသရၣ်ဖးစၢ်အီၤတဆၢလီၤ. ဘၣ်ဆၣ်တနံၤအံၤပသးမၤလိအီၤ ခံမိၤၡ့အဆၢဒိၣ် 3 အဆၢဖိ 1 တုၤလၢ 10 ဒ်ကစၢ်ယွၤအကလုၢ်ကထါအိၣ်ဝဲဒၣ်အသိးန့ၣ်လီၤ. ဖဲန့ၣ်တၢ်လၢပသ့ၣ်ညါဝဲဒၣ် စီၤမိၤၡ့ မ့ၢ်ပှၤတဂၤလၢ အမံၤအခီပညီမ့ၢ် ဘၣ်တၢ်ထုးထီၣ်န့ၣ်လီၤ. ဘၣ်တၢ်ထုးထီၣ်အီၤလၢထံကျါ, အဝဲမ့ၢ်ပှၤတဂၤလၢအမၤသံဘၣ်ဝဲဒၣ် ပှၤကညီအဃိန့ၣ် ဃ့ၢ်ပူၤဖျဲးအသး, ဒီးလၢခံန့ၣ် လဲၤတုၤဝဲဒၣ်လၢ လဲၤကွၢ်ဝဲဒၣ်အမံၤပှၢ်အသိဒီးမဲာ်တဲးလဲး လၢအမ့ၢ်ဒၣ်စီၤယံးတရိး အသိဒီးမဲာ်တဲးလဲးသ့ၣ်တဖၣ်ဒီး တၢ်လၢတနံၤညါအံၤ လၢ 3 အဆၢဖိ 1 ဖဲန့ၣ်ပကထံၣ်ဘၣ်ဒၣ်တၢ်ကတိၤလၢအမ့ၢ်ဝဲဒၣ် ဒီးဟဲဆူကစၢ်အကစၢၢ်ဃိရ့းလီၤ. ဖဲန့ၣ်ပကထံၣ်ဘၣ်ဝဲဒၣ် ဃိရ့း မ့ၢ်ဝဲကစၢ်အကစၢၢ်လီၤ. ဒီးပမ့ၢ်ကွၢ်ဝဲဒၣ် လၢလံာ်စီဆှံအပူၤပာ်ဖျါစ့ၢ်ကီးဒၣ် ကစၢၢ်စံနါန့ၣ်လီၤ. အခီပညီဃိရ့းဒီးစံနါန့ၣ် မ့ၢ်ဝဲဒၣ်ကစၢ်အကစၢၢ် မ့ၢ်ကစၢၢ်တဖျၢၣ်ဃီန့ၣ်လီၤ. အဃိန့ၣ် ကစၢ်အကစၢၢ် မ့ၢ်ဝဲဒၣ် တၢ်လီၢ်စီဆှံ မ့ၢ်ဝဲဒၣ် ယွၤအတၢ်အိၣ်တၢ်ဆိးအလီၢ်လီၤ. ဒီးတနံၤညါအံၤ တၢ်လီၤကမၢကမၣ်တခါ အဝဲဒၣ် လံာ်စီဆှံတဲဝဲဒၣ်လဲၣ်, ခီဂာ်ဝဲဒၣ် မဲာ်မူခိၣ်, ဒီးလဲၤဝဲဆူကစၢ်အကစၢၢ်လၢအမ့ၢ်ကစၢ်အိၣ်ဆိးတၢ်လီၢ်လၢအမ့ၢ်ကစၢၢ်စံနါန့ၣ်လီၤ. အဃိလံာ်စီဆှံတတီၤသိၣ်လိပှၤ လၢဂီၤဂီၤသီသီအံၤန့ၣ် ပဝဲသ့ၣ်တဖၣ် ပခီဂာ်ဝဲဒၣ်တၢ်မနုၤလဲၣ်, တၢ်မံ, ပခီဂာ်ဝဲဒၣ်တၢ်ကၢၣ်တၢ်ကျူသ့ၣ်တဖၣ်ခဲလၢာ် ဒီးပဝဲသ့ၣ်တဖၣ် ပဟဲဆူကစၢ်အကစၢၢ် လၢအမ့ၢ်ကစၢ်အတၢ်အိၣ်တၢ်ဆိး, ကစၢ်အလီၢ်စီဆှံ လၢသရိာ်စိမိၤအံၤန့ၣ်လီၤ. လံာ်စီဆှံတဲဝဲဒၣ်, ယအဲၣ်ပှၤလၢအဲၣ်ယၤ, ပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. ဖဲ COVID-19 အဆၢကတီၢ်ဒုး ပထံၣ်ဘၣ်ဝဲဒၣ်လၢ သရိာ်စိမိၤသ့ၣ်တဖၣ် ဘၣ်တၢ်ကးတံာ်ဃာ်အီၤ, ပှၤဟဲထီၣ်ဟဲလီၤ ကဟဲဆူကစၢ်အသရိာ်စိမိၤပူၤန့ၣ် ပတထံၣ်ဘၣ်န့ၣ်လီၤ. ဘၣ်ဆၣ် တနံၤညါအံၤန့ၣ် စီၤမိၤၡ့သိၣ်လိပှၤ လဲၤဆူကစၢၢ်ဃိရ့းန့ၣ်လီၤ. တၢ်လၢနလဲၤဆူကစၢ်ယွၤအအိၣ် လၢမ့ၢ်တၢ်လီၢ်စီဆှံ, နလဲၤဆူကစၢ်ယွၤအအိၣ်, တၢ်လီၢ်လၢကစၢ်ယွၤအအိၣ်န့ၣ် ပဘၣ်လဲၤခီဖျိဝဲဒၣ်တၢ်အါမးလီၤ. ဖဲပလဲၤတုၤလၢအမဲရကၤတၢ်လီၢ်တတီၤ ကိးဒၣ်လၢ All Saints ဖဲန့ၣ်န့ၣ် သရိာ်တဖျၢၣ်န့ၣ် ပလဲၤဘါဘၣ်ယွၤလၢအပူၤ, ပလဲၤသးဝံၣ်ဘၣ်တၢ်လၢအပူၤ တဒိၣ်ဘၣ်. ဘၣ်ဆၣ်ပက့ၤကွၢ်က့ၤ အတၢ်စံၣ်စိၤတဲစိၤတၢ်လၢ All Saints န့ၣ် အစကါနာ်က့ထွးလီၤ. ပှၤကိၢ်လၤဝါသ့ၣ်တဖၣ် ပှၤဘါယွၤတအိၣ်လၢၤဘၣ်လၢသရိာ်စိမိၤပူၤ, ဒီးနမ့ၢ်လဲၤဘါယွၤလၢကိၢ်လၤဝါ church ဒုးမ့ၢ်ဒီး နလဲၤကွၢ်အိၣ်လီၤထဲပှၤသးပှၢ်န့ၣ် ပဝဲပသးစၢ်ကတၢၢ်လီၤ. ပလဲၤဘါယွၤလၢကိၢ်လၤဝါအသရိာ်န့ၣ် သရိာ်တနီၤနီၤဘၣ် တမ့ၢ်သရိာ်ကိးဖျၢၣ် တနီၤန့ၣ်နိနိကၠါကၠါအိၣ် ဘၣ်ဆၣ်နလဲၤကွၢ်ထဲပှၤသးပှၢ်ထဲဃုဆံဆူအဖီခိၣ်လီၤန့ၣ် သးဝံၣ်တၢ်ကနီနီကရဲၣ်ရဲၣ် ကနီနီကရဲၣ်ရဲၣ်ဒီး ယံာ်ဘျီပှၤဘါယွၤဒိၣ်လီၤသရိာ်န့ၣ် တၢ်မၤသကိးတၢ်တအိၣ်လၢၤအဃိန့ၣ် အဝဲသ့ၣ်ပာ်လီၤသးလၢ တရားဝင် ကဆါကွံာ်ဝဲဒၣ်သရိာ်တဖျၢၣ်န့ၣ်န့ၣ်လီၤ. အိၣ်ဒၣ်လၢကစၢၢ်ခိၣ်ဖိ နကွၢ်ဃံဃံလၤလၤဖိ ဒီးအကပၤန့ၣ်အိၣ်ဝဲဒၣ်ဒီး တၢ်သူၣ်တၢ်ဖျးလီၤဖးလဲၢ်ကံ, နကွၢ်ဒီးဘၣ်ကျဲဒီးကဆါဝဲလီၤ. စီၤပၤလၢမ့မ့ၢ် business ဒီး ကဒုးကဲထီၣ်ဒၣ် business န့ၣ်အလီၢ် ဖဲန့ၣ်န့ၣ် သ့သ့ဘၣ်ဘၣ်, ပှၤကညီလၢဒဲကဝီၤသ့ၣ်တဖၣ်လဲၤတုၤ, ဒီးပဝဲပှၤကညီဒုးနသ့ၣ်ညါလီၤ, တွံၢ်ဒီးမိၢ်ဒီးသး, အဃိ ဖဲပထီၣ်လံာ်စီဆှံကၠိဖဲန့ၣ်ခါဒုး ပလဲၤတတုၤဒံးဘၣ်, ပပၢ်ယဟး တဲဝဲဒၣ် တၢ်လဲၤတုၤလၢ Saint Paul န့ၣ် ဖဲန့ၣ်ခါအဝဲတဲဝဲဒၣ် လၢပလဲၤတုၤဒီးမ့ၢ်စ့ၢ်ကီး, ပှၤကညီတဂီၤန့ၣ် အဝဲသ့ၣ်ပုၢ်ဒံစီၤဖိ, ဒီးအတၢ်မ့ၢ်တၢ်ဒုးတလီၤမၢ်, ခီဝဲဒၣ်မံပှၢ်, အဝဲသ့ၣ်တဖၣ်လိၣ်လီၤတၢတဂၤကခီလီၤ. တၢတဂၤမံခီန့ၣ်လၢလီၢ်ခံလၢပီၢ်ထီၣ်ခံတၢ်စံး မံပှၢ်ကဂီၤမစါကလါမစါ မံတကတၢၢ်တဆ့ခီဒၣ်တၢ်လီၤ. ပသဘီကၠါဒၢလၢမ့ၢ်စ့ၢ်ကီးလီၤ. ဖဲန့ၣ်ခါ ဒၢလၢခံမ့ၢ်စ့ၢ်ကီးလီၤ. အဃိန့ၣ် ပလဲၤတုၤလီၤ တဲပှၤကညီသ့ၣ်တဖၣ်လဲၤတုၤဘျီန့ၣ် အဝဲသ့ၣ်တဖၣ်ဟးဃုဝဲဒၣ်တၢ်လီၢ် လၢလဲၤထံၣ်ဝဲတၢ်လီၢ်တကွဲးန့ၣ် လဲၤဘါသကိးယွၤ, လၢန့ၣ်န့ၣ် ကလီၤဝါကဆါဝံၤလီၤန့ၣ် အဝဲသ့ၣ်သ့ၣ်ညါ, အဘျီဝဲထံၣ်တၢ်လီၢ်တကွဲး လဲၤသူၣ်ဝဲဒၣ်ဘဲစံးဒီး, လဲၤသူၣ်ဝဲဒၣ်ပၠါဘူ, လဲၤသူၣ်ဝဲဒၣ်တၢ်လၢပှၤကညီန့ၣ် အီၣ်ဒၣ် အ့ရှါတၢ်အီၣ်န့ၣ် အိၣ်တဂၤတဂၤပှ့ၤဒီးတၢ်လီၢ်တခါန့ၣ်အဆင်ပြေ, လၢခံကတၢၢ်န့ၣ် ပမ့ၢ်တဲက့ၤလၢပခီဖျိပှၤကညီသ့ၣ်တဖၣ် ဟဲပှ့ၤဟဲသူၣ်ဟဲဘါက့ၤယွၤဖဲန့ၣ်ဘျီန့ၣ် ကလီၤဝါသ့ၣ်တဖၣ်န့ၣ် အဝဲသ့ၣ်တဖၣ်ပာ်လီၤအသးလၢ ပကမၤစၢၤက့ၤကလီၤဝါသ့ၣ်တဖၣ် ဒီးပကရ့ထီၣ်က့ၤန့ၢ် အဝဲသ့ၣ်အသရိာ်လၢအဒ့ၣ်ကမၤထီၣ်အံၤ, ဒီးပမ့ၢ်ကွၢ်က့ၤစှၤကါတကါန့ၣ် ပှၤက့ၤဒိက့ၤဝဲဒၣ်အီစ့းန့ၣ် ပထံၣ်ဘၣ်ပှၤကညီအခါပာ်အါကံဒီး သရိာ်တဖျၢၣ်န့ၣ် အကပၤန့ၣ် ခံထံၣ် ပှၤသူၣ်ဝဲဒံးဒၣ် ပၠါဘူသ့ၣ်တဖၣ် ဒီးဆ့ပီၤယွဲသ့ၣ်တဖၣ်, ဒီးပှၤကညီအါမးဟဲဘူၣ်ယွၤဘါယွၤလၢသရိာ်တဖျၢၣ်န့ၣ်န့ၣ်လီၤ. အဃိတနံၤအံၤ ပဝဲသရိာ်စိမိၤသ့ၣ်တဖၣ်စ့ၢ်ကီးန့ၣ် စီၤမိၤၡ့သိၣ်လိပှၤ ဖဲအဝဲဒၣ်လဲၤဝဲဒၣ်ဆူ ကစၢ်အကစၢၢ်စီဆှံလၢအမ့ၢ်စံနါ, ပထံၣ်ဘၣ်ဝဲဒၣ် အဝဲထံၣ်ဘၣ်ဝဲဒၣ်ကစၢ်ယွၤလီၤ. အဃိန့ၣ် ပကကွၢ်ဖဲယိၤဟၣ်အဆၢဒိၣ် 20 အဆၢဖိ 19 ဖဲအပျဲၢ်အဘီၣ်သ့ၣ်တဖၣ် ပာ်ဖှိၣ်ထီၣ်သးလၢဟံၣ်ပျံၤတၢ်ဃးတံာ်ဃာ်တြဲၤဖဲန့ၣ် ကစၢ်ယ့ၣ်ၡူးခရံာ် အဝဲဒၣ်ဟဲလီၣ်ဖျါထီၣ်သးဒီးပှၤလၢအိၣ်ဖဲန့ၣ်ကိးဂၤဒဲးထံၣ်ဝဲဒၣ် ဘၣ်ဆၣ်ပှၤတထံၣ်အိၣ်တဂၤ လၢအမ့ၢ်ဒၣ်အမံၤလၢစီၤတဃံၣ် လၢအမ့ၢ်ဒၣ်စီၤသိၤမါန့ၣ် အဝဲဒၣ်တထံၣ်ဝဲဘၣ်, ဘၣ်မနုၤလဲၣ် မ့ၢ်တအိၣ်ဝဲဒၣ်လၢတၢ်လီၢ်တတီၤန့ၣ်န့ၣ်. အဃိတနံၤညါအံၤ တၢ်လီၢ်လၢကစၢ်ယွၤအကစၢၢ်စီဆှံလၢကစၢ်ယွၤအတၢ်လီၢ်အံၤ ကစၢ်ယွၤ နထံၣ်ဘၣ်အီၤသ့ဖဲန့ၣ်န့ၣ်လီၤ. အဃိလၢခံခံနွံန့ၣ် အပျဲၢ်အဘီၣ်သ့ၣ်တဖၣ်ပာ်ဖှိၣ်သးဖဲန့ၣ် စီၤသိၤမါအိၣ်ဝဲဒၣ်တခါဃီဒီး အဝဲသ့ၣ်တၢ်လီၢ်တတီၤဃီလၢဟံၣ်တဖျၢၣ်အပူၤန့ၣ် စီၤသိၤမါထံၣ်ဘၣ်ကစၢ်ယွၤစဲဃဲးန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် သရိာ်စိမိၤ ပထံၣ်ဘၣ်ဝဲဒၣ်တၢ်လီၢ်တနီၤနီၤ မ့ၢ်တုၤဝဲဒၣ်လၢ holiday မ့ၢ်တုၤဝဲဒၣ်လၢမုၢ်ဃုနံၤအိၣ်ဘှံးန့ၣ် အဝဲသ့ၣ်အိၣ်ဘှံးလီၤ. သရိာ်စိမိၤန့ၣ်တပာ်ဝဲဒၣ်ဒ်အမ့ၢ်ဝဲဒၣ် တၢ်လီၢ်လၢအဝဲသ့ၣ်ကလဲၤဒီးထံၣ်ကစၢ်ယွၤဘၣ်. မ့မ့ၢ်တခီတနံၤညါအံၤပဝဲသ့ၣ်တဖၣ်န့ၣ် ပဘၣ်ပာ်သူၣ်ပာ်သးက့ၤသရိာ်စိမိၤမ့ၢ်ဝဲဒၣ် ပကဘၣ်လဲၤဝဲဆူ ယွၤအတၢ်လီၢ် တၢ်လီၢ်စီဆှံလီၤ. ပစံးဒံးခါ ပမိၢ်တဲပၠးပှၤ ဒူၣ်ဖိထၢဖိတဒူၣ်အဂ့ၢ် တဲဝဲဒၣ်မိၢ်တဂၤန့ၣ် အဝဲဒၣ်အိၣ်ဒီး အသကဲးပဝးအဂ့ၤတခါ ကိးမုၢ်ဂီၤန့ၣ် အဝဲလဲၤဘါ John Craig လီၤ. စိာ်ဒီးမံကွဲး မံကွဲးအခ့ခါနာ်က့ စိာ်ဒီးမံကွဲးလီၤ. ကိးအဝၤတန့ၢ် ကိးအဖိတန့ၢ် ဂီၤခီကိးဘၢၣ်လီၤတန့ၢ် ဒီး John Craig တခါဒုး မ့ၢ်စဲဃဲး ဝဲပထီၣ်ကၠိခါလၢပသးတဆးဘၣ် အိၣ်ဒၣ်ပပျံၤသရၣ်ကၠိခိၣ်အဃိ ပထီၣ် John Craig လီၤဖဲတခါ လဲၤထီၣ်ဖဲန့ၣ်န့ၣ် ကွဲးလံာ်ဘျီဘျီ မံခ့ဘျီဘျီ ပာ်တဝး တဘျီမ့ၢ်မတၤဆှၢတၢ်ဘါလဲဒီး မၤတဘၣ်လဲၣ်. အဃိန့ၣ် အဝဲကိးတန့ၢ် လၢခံန့ၣ် အဝဲဒၣ်မၤဝဲတၢ်နံၤစနစ်တခါ အဃိယဆိကမိၣ်နံၤစနစ်တခါ မ့ၢ်လိၣ်မၤဒီးမၤစၢ်ကီး မ့မ့ၢ်န့ၣ် end date နာ်က့ မၤအါဒ့အီၤ အဝဲဒၣ်ကိးမုၢ်ဂီၤန့ၣ် လဲၤဘါယွၤအဝၤတပီၢ်ခံ အဝဲလဲၤစိာ်ဝဲအဝၤခီၣ်ဖံးနီၤ လဲၤစိာ်ဝဲဒၣ်အဝၤခီၣ်ဖံးဒီး ဟဲပာ်ဝဲလၢပှၤဘါယွၤသရိာ်အန့ၣ် အခီၣ်ထံးဖဲန့ၣ်န့ၣ် ပှၤအိၣ်တဂၤလီၤ ဘၣ်ဆၣ်ခီၣ်ဖံးအိၣ်ခံခိၣ် အဘျီန့ၣ် လၢခံန့ၣ် အဝၤန့ၣ် ပၢၢ်လီၤဒီး မံသးကဟးထီၣ်တၢ်လၢဃုခီၣ်ဖံးတဘၣ် တမ့ၢ်ဘၣ်ယခီၣ်ဖံးတကိးန့ၣ် ဂီၤခီဂီၤခီဟါမၢ်လဲၤပလဲၤ လၢခံဘျီန့ၣ် ပၢၢ်လီၤဆါကွၢ်ဝဲဒၣ်အမါန့ၣ် ကိးမါတန့ၢ်န့ၣ် အဘျီအဝဲလဲၤ John Craig န့ၣ် လဲၤစိာ်အဝၤခီၣ်ဖံး အဂၤအကစၢ်ဖံးတပာ်န့ၣ် အခီၣ်ဖံးဒုးပာ်ကစၢ်ယွၤ လၢခံအဝၤဆီတလဲကွံာ်သးဒီး အဝဲသ့ၣ် ဒူၣ်ဖိထၢဖိဒီတဒူၣ် ဟဲက့ၤဝဲဒၣ် ဂီၤထၢၣ်သၢတၢ်ဘူၣ်တၢ်ဘါဃုကစၢ်ယွၤလၢဂီၤဂီၤန့ၣ်လီၤ. အဃိန့ၣ် အလီၢ်မ့ၢ်အိၣ်တနံၤညါအံၤ ပကဘၣ်ပာ်ခီၣ်ဖံးလီၢ်ဖဲန့ၣ်တခါ ဟဲယီၢ်စၢ်သု ယီၢ်မ့ၢ်တဂ့ၤ ယကယီၢ်စၢ်သု. အဂ့ၢ်ဒ်လဲၣ် တနံၤညါအံၤ ပတၢ်မူထီၣ်ဂဲၤထီၣ် စှၤလီၤဖးဒိၣ် လၢတၢ်အိၣ်ဖှိၣ်သ့ၣ်တဖၣ်အပူၤန့ၣ် တမ့ၢ်ထဲဟံၣ်ဖိဃီဖိတၢ်ဘါဘၣ် ဂီၤထၢၣ်သၢတၢ်ဘူၣ်တၢ်ဘါ တၢ်အိၣ်ဖှိၣ်ဒီးဂီၤထၢၣ်သၢတၢ်ဘူၣ်တၢ်ဘါတလဲၤဒီး တၢ်အိၣ်ဖှိၣ်တနီၤတၢ်အိၣ်ဖှိၣ်အိၣ် 1000 ပှၤဘါဒီပြဲကိၣ်ဒၣ်ယဲၢ်ဂၤ တၢ်တၢ်အနးတမၤ တၢ်မ့ၢ်စူၢ်န့ၣ်အိၣ်တ့ၢ်ဒၣ်သၢဂၤ. အဃိန့ၣ် တနံၤအံၤန့ၣ် စီၤမိၤၡ့ဒ်သိးလိဝဲ အဝဲဘၣ်ခီဂာ်ဝဲဒၣ် မဲာ်မုၢ်ခိၣ်ပျီတခါအံၤ. အဃိတနံၤအံၤ ပဝဲသ့ၣ်တဖၣ် မ်ပခီဂာ်သကိး မဲာ်မုၢ်ခိၣ်အပျီတခါအံၤဒီး ပကဟဲတုၤလၢကစၢ်အတၢ်လီၢ်စီဆှံဝဲဒၣ်ကိးဝဲဒၣ်လၢ ကစၢၢ်ဃိရ့ၣ် လၢမ့ၢ်ဒၣ်ကစၢ်ယွၤအိၣ်တၢ်အလီၢ်န့ၣ်တက့ၢ်. စီၤသိၤမးထံၣ်ဒၣ်ခရံာ်ဖဲ ဟံၣ်လၢအပျဲၢ်ဘီၣ်ပာ်ဖှိၣ်သးအသိးန့ၣ် တနံၤအံၤ ပထံၣ်ကစၢ်ယွၤဂီၤဂီၤကလဲာ် လၢသရိာ်စိမိၤအပူၤန့ၣ် မ့ၢ်တၢ်လၢကကဲထီၣ် နဂီၢ်သးအတၢ် သးသမူအနီၣ်ထိၣ် လၢပကလဲၤတၢ်လီၤ. ဒီးမံကွၢ်ဆၢဖိ 2 ဒီးယွၤအကလူးတဂၤလီၣ်ဖျါထီၣ်အသးလၢအီၤ လၢမ့ၣ်အူလၣ်အကျါ လၢသ့ၣ်တၢ်ဆှုၣ် တခိၣ်သးကံၢ်ပူၤဒီးကွၢ်ဝဲ, ဒီးကွၢ်ကွၢ်, တၢ်ဆှုၣ်သ့ၣ်တၢ်ဆှုၣ်န့ၣ် တၢ်ဆူသ့ၣ်တၢ်ဆှုၣ်န့ၣ် လၢမ့ၣ်အူ, ဒီးတၢ်တအီၣ်ဘၣ်သ့ၣ်တၢ်ဆှုၣ်ဘၣ်. မ့ၣ်အူအီၣ်သ့ၣ်တခိၣ်အံၤတန့ၢ်ဘၣ်ဆိ သ့ၣ်တခိၣ်အံၤမ့ၢ်အမူန့ၣ် အဃိန့ၣ် တနံၤညါအံၤ သ့ၣ်တၢ်မူ လၢမ့ၣ်အူအီၣ်တန့ၢ်န့ၣ် အိၣ်ဒၣ်လၢယွၤအကစၢၢ်စီဆှံလီၤ. အဃိန့ၣ် တနံၤညါအံၤတုၤပစံးတၢ်မူ မ့ၢ်ဝဲဒၣ်မလဲၣ်, ယွၤအကလုၢ်ကထါလီၤ. ပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် ဖဲလံာ်ဧ့ၤဘြံၤ အဆၢဒိၣ် 4 အဆၢဖိ 12 လံာ်စီဆှံသိၣ်လိပဝဲသ့ၣ်တဖၣ် ယွၤအကလုၢ်ကထါန့ၣ် မ့ၢ်တၢ်မူလီၤန့ၣ် ပကထံၣ်ဘၣ်ဝဲဒၣ် လၢလံာ်စီဆှံပူၤသိၣ်လိပှၤ ယွၤအကလုၢ်န့ၣ် မ့ၢ်တၢ်မူဒီးမၤတၢ်သ့, ဒီးကနၣ်အ့ၣ်တၢ်ဂ့ၤန့ၣ်နးတဘ့ၣ်, လၢအကနၣ်ခံခီလိာ် ဒီးစဲးဖျိးတုၤအနီၤဖးပတၢ်မူ, ဒီးပသး, ဒီးတၢ်အဆၢဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးတၢ်ကူၣ်တဖၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ကစၢ်ယွၤအကလုၢ်ကထါန့ၣ် ပတဲဝဲဒၣ် update ထီဘိလၢပှၤလၢအနာ်အီၤအဂီၢ်လီၤ. အဃိန့ၣ် ကစၢ်ခရံာ်တဲဝဲဒၣ်လဲၣ်, နနာ်တၢ်မ့ၢ်သ့ဒီး နတၢ်နာ်အံၤအုၣ်က့ၤခီၣ်က့ၤနၤလီၤ. ပမ့ၢ်ကွၢ်ဖဲလံာ်လူၤကၣ်အဆၢဒိၣ် 8 န့ၣ် ပထံၣ်ဝဲဒၣ်ဒီးတၢ်ဂ့ၢ်တခါအံၤ ပမၤလိပူၤဒၣ်ထီဘိလီၤ. ဘၣ်ဆၣ်ယဲဒီး ဟံးန့ၢ်တၢ်မၤလိလၢမ့ၢ်တၢ် ပိာ်မုၣ်ဆါသွံၣ် 12 နံၣ်, တဂၤအံၤန့ၣ် အဝဲဒၣ်တမ့ၢ်ကွၢ်လၢပှၤကညီအတၢ်အိၣ်အသးအယၤန့ၣ် လံာ်စီဆှံတဲဒၣ် ကသံၣ်သရၣ်လၢအကူစါအီၤလၢာ်လံ, ဒီးကသံၣ်သရၣ်လၢာ်ဘျီ နလဲၤကူစါနသး မတၤကအိၣ်လၢာ်လဲၣ်. ဝံၤတဲကူစါသးလိၤလိၤ တမ့ၢ်တကူစါသးဝဲ ကူစါသး ထဲလဲၣ်တုၤလၢအဝဲစုလီၢ်ခီၣ်ခိၣ်လၢအိၣ်ဒီးအီၤန့ၣ် လၢာ်ဝဲဒၣ်လီၤ. ကသံၣ်သရၣ်သးကလၢာ်, သိၣ်စ့သးကလၢာ်လီၤ, အတၢ်ဆါတလၢာ်. အဃိန့ၣ် အဝဲဒၣ်အဂီၢ်န့ၣ်အိၣ်တ့ၢ်ဒၣ် မုၢ်ပှဲၤနံၤမး ယကသံလဲၣ်လီၤ. အဝဲအဂီၢ်န့ၣ်အိၣ်တ့ၢ်ဒၣ်ကသံလီၤ. ဘၣ်ဆၣ်ပှၤတဂၤအံၤ အဝဲဒၣ် မ့ၢ်ပှၤတဂၤလၢအိၣ်ဒီးသးတခါ လၢယမ့ၢ်လဲၤထိးဘၣ်ကစၢ်အဆ့ ယမ့ၢ်လဲၤထိးဘၣ်အီၤန့ၣ် ယကဘျါက့ၤလီၤ. အဃိန့ၣ်တနံၤညါအံၤ ဒ်အဝဲဒၣ်အိၣ်ဒီး နောက်ဆုံးမျှော်လင့်ချက် အသိးန့ၣ် ကီကီခဲခဲလီၤ. ကလဲၤထိးဝဲကစၢ်ခရံာ်တမ့ၢ်တၢ်အညီဘၣ်. ပိာ်မုၣ် ဝံၤဒီးအဝဲယီၤဂာ်သဲး ပိာ်ဆိတခါဟးန့ၢ်အသွံၣ်လီၤဒၣ် ဒီးရှး အဃိန့ၣ် ပှၤကပာ်အီၤလၢတၢ်တကဆှီတကျါလီၤ. ကစၢ်ခရံာ်ဟဲဝဲဒၣ်ကျဲလၢအဘူၣ်ဒီးအီၤဒၣ်ကယဲၢ်န့ၣ် နကလဲၤတိကစၢ်ခရံာ်တညီဘၣ်. ဘၣ်မနုၤလဲၣ် ပမ့ၢ်ကွၢ်ဖဲလံာ်မၢ်ကူးပူၤန့ၣ် ကစၢ်ခရံာ်ဟဲအိၣ်လၢဟံၣ်တဖျၢၣ်ပူၤဒီးစံၣ်တဲၤတဲလီၤဒၣ်န့ၣ် ကျဲးစၢးဒၣ်လဲာ်တၢ်ကတံာ် အဃိပှၤတဂၤအံၤန့ၣ် အတၢ်နာ် နာ်ဝဲဒၣ်သပှၢ်ပှၢ်လၢယမ့ၢ်ထိးဘၣ်အီၤန့ၣ် တနံၤညါအံၤတၢ်ဆါလၢကသံၣ်သရၣ်ကူစါတသ့ ကျိၣ်စ့သ့ၣ်တဖၣ်လၢာ်လံန့ၣ် ကစၢ်ခရံာ်မၤဝဲသ့လီၤ. ဒီးအဝဲဒၣ်လဲၤဒီးတၢ်တခါလၢပမၤန့ၢ်တၢ်မၤလိန့ၣ် တုၤနတၢ်နာ်အိၣ်လံန့ၣ် အဝဲဒၣ်တလဲၤထိးဘၣ်ကစၢ်ခရံာ်အညၣ်ဘၣ်. တလဲၤထိးဘၣ်စ့ၢ်ကီးဒၣ်ကစၢ်ခရံာ် နှုတ်ဆက် ဘၣ်ဝဲဘၣ်. ကစၢ်ဧၢ, တနှုတ်ဆက် ဘၣ်. လၢအလီၢ်ခံ လၢတၢ်ခူသူၣ်ပူၤန့ၣ် အဝဲဒၣ်လဲၤထိးဘၣ်တၢ်ဆ့အနွံဖိအံၤန့ၣ်လီၤ. ဘၣ်ဆၣ်ကစၢ်ခရံာ်ဟးတဘျီဃီအိၣ်ကတီၢ်ဝဲဒၣ်, ယစိယကမီၤဟးထီၣ်လံ. အပျဲၢ်နၢ်တဘၢၣ်လၢၤ, တမ့ၢ်ဘၣ် ကစၢ်ဧၢ, တၢ်ကတံာ်ကတူတကလုာ်နၤထဲအံၤတဘၢၣ်ဘၢၣ်, ပှၤတိဘၣ်နၤ ပှၤတဲဘၣ်နၤ နတုၤတဲမ့ၢ်နစိကမီၤဟးထီၣ်လဲၣ်. ဘၣ်ဆၣ်အအံၤတဘျီမးနတဲပှၤထိးဘၣ်နၤမးနစိကမီၤဟးထီၣ် ယစိကမီၤမ့ၢ်ဒၣ်တၢ်ကပုၢ်လုၢ်ဖိတခါတၢ်ထိးလီၤ. ဘၣ်ဆၣ်အိၣ်ဒီးတၢ်မနုၤလဲၣ်, ဒီးအဝဲစ့ၢ်ကီးထိးကၠါကၠါတမ့ၢ်အဆ့လၢၤ. အဃိသတးပမ့ၢ်လဲၤနှုတ်ဆက် ပဖုတၢ်အိၣ်ဖှိၣ်သရၣ်ဘၣ်နှုတ်ဆက်ခံခီ နှုတ်ဆက်ကၠါကၠါတဘူၣ်လဲၣ်, နတီၢ်မတီၢ်ခါအစုပျိဝံၤတၢ်န့ၣ် ဘၣ်ဖီၣ်ခံခီဘၣ်မၤကယီကယီ ထဲန့ၣ်လီၤစိၤန့ၣ်လီၤ. အဝဲစ့ၢ်ကီးယစိလၢကယူၢ်သကိး ကယူၢ်အသးလၢကိၣ် ထိးဘၣ်အဆ့လီၤ. မ်နသုထိးကမၤဆ့ဂၤ ကဘၣ်မ့ၢ်အီၤကစၢ်ခရံာ်အဆ့, နလဲၤယၤကမၤထိးကမၤတၢ်ဂၤကမၤစီ အဃိန့ၣ် ကစၢ်ခရံာ်တဲယစိကမီၤဟးထီၣ်လံ. အပျဲၢ်ဘီၣ်တဲဒၣ်တမ့ၢ်ဘၣ် ကစၢ်ပှၤကတံာ်ကတူထဲန့ၣ် လဲၤအသံၣ်မၤပျုၢ်လၢပှၤထိးနၤတဂၤ တမ့ၢ်ဘၣ်, ပှၤတဂၤအံၤထိးယၤ ဖဲန့ၣ်အဝဲအိၣ်ခူသူၣ်တဘ့ၣ်အယၤလီၤ ကစၢ်ဧၢ, ယကူစါယသးယံာ်လံ ဘၣ်ဆၣ်ယအိၣ်ဒီးတၢ်နာ်တမံၤ, တမ့ၢ်မတၤမးတဲယၤဘၣ် ယကစၢ်ယနာ် ယမ့ၢ်ထိးဘၣ်နၤ ယတၢ်ဆါဘျါလီၤ ဒီးယတၢ်ဆါဘျါလီၤ ဒီးလီၤကမၢဘၣ် ဖဲအထိးဝဲတဘျီဃီအသွံၣ်န့ၣ်တုၤ, ဒီးအဝဲပျၢၢ်ဘၣ်လၢအတၢ်ဆါဘျါန့ၣ်လီၤ. ကစၢ်ခရံာ်အဲၣ်ဒိး ဒုးသ့ၣ်ညါပှၤဂီၢ်မုၢ်သ့ၣ်တဖၣ်လၢအပိာ်အခံခီန့ၣ် သုတဲာ်ယၤယၤလီၤ သုတိယၤယၤလီၤ သုကယီၢ်ဘၣ်ဒ်ယခီၣ်ဖံးအတဲတဘၣ် တၢ်ကတံာ်ထဲန့ၣ်ယီၢ်ရၤ ဘၣ်ဆၣ်တနံၤအံၤလၢတၢ်နာ်သုတထိးယၤနီတဂၤဘၣ်. အဃိတနံၤအံၤပအိၣ်လၢကစၢ်ယွၤအမဲာ်ညါအံၤ, မ်ပကနာ်ကစၢ်ယွၤဒ်လံာ်ဧ့ၤဘြံၤတဲဒၣ် ပှၤလၢဟဲလၢယွၤအအိၣ်န့ၣ် ဘၣ်နာ်လၢကစၢ်ယွၤအအိၣ်, ဒီးဟ့ၣ်လီၤလၢတၢ်ဆိၣ်ဂ့ၤလီၤ. အဃိတနံၤအံၤကစၢ်အကလုၢ်ကထါန့ၣ် ပှၤလၢအနာ်အီၤအဂီၢ်မူဒၣ်ထီဘိလီၤ. ပမိၢ်သရၣ်မုၣ် Stella May ပထီၣ်လံာ်စီဆှံကၠိခါန့ၣ် ဘၣ်ဝဲဒၣ် cancer, cancer တဘၣ်လၢ အန့ၣ် နောက်ဆုံးအဆင့် ပလဲၤဘါန့ၢ်အီၤယွၤ, အကစၢ်အိၣ်လၢလီၢ်မံခိၣ်နဆိကမိၣ်အဆါ, နလဲၤဘါန့ၢ်အီၤယွၤဝဲဒၣ်ဆိၣ်ဂ့ၤပျၢ်တၢ်, တမ့ၢ်ဘၣ်နဆါဒီး ပဟဲဘါန့ၢ်ယွၤနက့ၤဆိၣ်ဂ့ၤပျၢ်ထီၣ်တၢ်ဒ်လဲၣ်. မတၤမတၤလဲၤဘါယွၤ ကၠိတကၠိလဲၤဘါယွၤ, လၢခံန့ၣ် အတၢ်ဆါန့ၣ် အဝဲတအိၣ်ကသံၣ်ဘၣ် အိၣ်ဒၣ်ထံ, ဒီးဘါထုကဖၣ်လီၤ. ကစၢ်ယွၤဧၢ, နမ့ၢ်ကစၢ်တဂၤလၢအတ့ယၤ, နမ့ၢ်ကစၢ်တဂၤလၢအမၤဘျါယၤသ့လီၤ. မ့ၢ်ဘၣ်နသးဒ် နမၤဘျါယၤသ့လီၤ. လၢခံတနွံပှၤကကွဲးလီၤ. ဒီးဘၣ်ဖဲ prayer day ကၠိဖိသ့ၣ်တဖၣ်ဒုၣ်တၢ်အီၣ်ဘါထုကဖၣ်ကစၢ်ယွၤ, သရၣ်သမါသ့ၣ်တဖၣ်ဘါထုကဖၣ် တုၤဒၣ်လဲာ်ပနၢ်ဟူလၢ အပူၤလီၢ်ပူၤကျဲသ့ၣ်တဖၣ်နၢအုၣ်လံ. တၢ် breast cancer န့ၣ် တမ့ၢ်တၢ်လၢ နၢအုၣ်ဒီးကသံၣ်သရၣ်သ့ၣ်တဖၣ်ဆိကမိၣ်လၢ အိၣ်ဒၣ်ဘၣ်မၤမုာ်အီၣ်စၢ်ဒီးကကွဲး ဘၣ်ဆၣ်တနံၤညါအံၤ သရၣ်မုၣ်လၢပှၤဆိကမိၣ်တၢ်မုၢ်လၢ်လၢ နၢဒီးအနးဒီးထွး, ဒီးတနံၤအံၤတုၤပှၤဘါထုကဖၣ်လၢတၢ်နာ်သပှၢ်ပှၢ်န့ၣ် တၢ်ကွဲးတၢ်ကါတခါအံၤန့ၣ် ကသံၣ်သရၣ်ဒၣ်လဲာ်တဆိကမိၣ် ကွဲးတဘီဒီးလီၤဒီးအဂံၢ်အီၤ, တၢ်မနုၤအခဲလၢာ်ခဲဆ့အခံမး လၢဆၣ်လိာ် ဘီၣ်ဘီၣ်သိသိဟဲအိၣ်သကိးပှၤတၢ်တုၤဟဲဘါထုကဖၣ်န့ၣ် ပဒီပုၢ်ဝဲၢ်လၢ IDP တဂီၤတၢ်ကဲဒံး, အဃိတနံၤညါအံၤန့ၣ် ပဝဲသ့ၣ်တဖၣ် ကစၢ်အကလုၢ်ကထါသိၣ်လိပှၤ, သ့တၢ်ဆှုၣ်ဒ်မ့ၣ်အူကအီၣ်လီၤ, ဘၣ်ဆၣ်အီၣ်တန့ၢ်, အဂ့ၢ်ဒ်လဲၣ်, မ့ၢ်သ့ၣ်တၢ်မူအဃိန့ၣ် တနံၤအံၤတၢ်မူစ့ၢ်ကီးအိၣ်ဒၣ်လၢတၢ်မနုၤလဲၣ်, ကစၢ်ယွၤအပူၤန့ၣ်လီၤ. အဃိန့ၣ် တနံၤအံၤပမ့ၢ်အိၣ်ဘၣ်လၢကစၢ်ယွၤအဂၢၢ်ချၢ လၢအယံၤဒီးကစၢ်ယွၤန့ၣ် တနံၤအံၤနတထံၣ်တၢ်မူဘၣ်, တၢ်မူန့ၣ်နထံၣ်အီၤသ့ဒၣ် လၢယွၤအကစၢၢ်, လၢကစၢ်ယွၤအဂၢၢ်ပူၤ, လၢပတၢ်ရ့လိာ်ပသးန့ၣ်လီၤ. အဃိတနံၤအံၤပဝဲလၢဘါယွၤသ့ၣ်တဖၣ်ပမံက့ၤ, ဒီးပှၤလၢအပၢၢ်လီၤခ့မထူမထါသ့ၣ်တဖၣ်တဒ်သိးဘၣ်, ပဝဲပမၤန့ၢ်ဝဲဒၣ် ကစၢ်ယွၤအဃိန့ၣ် တနံၤအံၤတၢ်လဲၤ မ့ၢ်တၢ်လၢတၢ်ပှဲၤန့ၣ်လီၤ. သၢခါတခါ ဒီးစီၤမိၤၡ့စံးဝဲဒၣ်, ယကဃၣ်ယသးခဲအံၤ, ဒီးကွၢ်တၢ်အိၣ်ဖျါလီၤလးအံၤလၢ တၢ်တအီၣ်ဘၣ်သ့ၣ်တၢ်ဆှုၣ်အခိၣ်န့ၣ်အဂ့ၢ်လီၤ. ဒီးတုၤယွၤထံၣ်လၢအဃၣ်အသးဒ်သိးအကကွၢ်ဒီး, ယွၤကိးထီၣ်လၢသ့ၣ်တၢ်ဆှုၣ်အသးကံၢ်ပူၤဒီးစံးဝဲဒၣ်, စီၤမိၤၡ့ဧၢ, စီၤမိၤၡ့ဧၢ, ဒီးစံးဝဲဒၣ် ကွၢ်ကွၢ်ယၤလီၤ. ယသ့သဘောကျတၢ်ကတိၤတခါအံၤလီၤ. လၢပှၢ်ပူၤနာ်က့ နစံးဆၢကွၢ်ကွၢ်ယၤလီၤကဘၣ်သ့ အဃိသတးန့ၣ် လံာ်စီဆှံပူၤ ကစၢ်ယွၤကိးတၢ်စီၤအၤဘြၤဟၣ်, စီၤအၤဘြၤဟၣ် အိၣ်လၢတခီထံတခီကီၢ် ကွၢ်ကွၢ်ယၤလီၤ. စီၤၡမူၤအ့လး ကစၢ်ယွၤကိးထီၣ်လၢ ဟးခီလီၤဆၢကတီၢ်လၢဖိသၣ်အဆၢ, ကွၢ်ကွၢ်နခ့နပှၤလီၤ. ဝံယၡါယၤ ကစၢ်ယွၤကိးထီၣ် ကွၢ်ကွၢ်ယၤလီၤ, ယသးဆူၣ်လၢနဂီၢ်လီၤ. စီၤပီလူးဖဲကစၢ်ယွၤကိးထီၣ်အခါ, ကစၢ်ဧၢ, ယဘၣ်မၤတၢ်မနုၤလဲၣ်. တနံၤညါအံၤ စီၤမိၤၡ့စ့ၢ်ကီးတဲဒၣ် ကွၢ်ကွၢ်ယၤလီၤ. အခီပညီန့ၣ် အဝဲဒၣ်ဃၣ်အသး, ဃၣ်ဝဲဒၣ်အသး, ဒီးတနံၤညါအံၤ အဝဲဒၣ်သ့ၣ်ညါဝဲဒၣ် အဝဲဒၣ်လၢကစၢ်ယွၤအဂီၢ်, မ့ၢ်ပှၤတဂၤလၢဃၣ်က့ၤအသး, အဃိန့ၣ်တုၤနဃၣ်က့ၤနသး လၢကစၢ်ယွၤအအိၣ်လံန့ၣ် ကစၢ်ယွၤတဲအီၤတၢ်မနုၤလဲၣ်. ဖဲန့ၣ် လၢအဝဲဒၣ်ကဘၣ်အိၣ်ကတဲာ်ကတီၤသးလၢကစၢ်ယွၤအဂီၢ်န့ၣ်လီၤ. အဃိတနံၤအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တနံၤတနံၤ တမ့ၢ်ပမၤန့ၢ် extra နီတဂၤဘၣ်, တနံၤ 24 နၣ်ရံၣ်ကိးဂၤဒဲးလီၤ. ဘၣ်ဆၣ်ပဝဲသ့ၣ်တဖၣ် ပဃၣ်ပသးလၢကစၢ်ယွၤ, ဒီးပအိၣ်ကတဲာ်ကတီၤပသးလံဧါ. တနံၤညါအံၤတၢ်ရ့ဒိၣ်ကတၢၢ်ဒုး မၤပှဲၤနမ့ၣ်အူဒၢဒီးသိလီၤ. အဃိယဝဲၢ်ခွါသရၣ်ဒိၣ်ကဲဘျုးမူနပာ်လီၤ, ဖဲပမၤလၢမၤပှဲၤနမ့ၣ်အူဒၢဒီးသိန့ၣ် စးထီၣ်လၢပပာ်လီၤတၢ်မီထိၣ်တခါန့ၣ် သိခါအပှ့ၤတလီၤလၢၤနီတဘျီလၢၤ, ဟီၣ်ခိၣ်အသိတခါအပှ့ၤထီၣ်တချုးနၤ, အဃိဟီၣ်ခိၣ်အသိအပှ့ၤမ့ၢ်ထီၣ်ဒီး ပာ်သူၣ်ပာ်သးနီၢ်သးအသိလီၤ. နီၢ်သးအသိန့ၣ်မ့ၢ်ဝဲဒၣ် သးစီဆှံမ့ၣ်အူဒၢကဘၣ်ကဲန့ၣ်လီၤ. တနံၤညါအံၤ ပဝဲအပျဲၢ်အဘီၣ်သ့ၣ်တဖၣ် တနံၤညါအံၤတဘၣ်တဲသးစီဆှံမ့ၣ်အူဒၢကကဲတဂ့ၤ, ပမ့ၣ်အူလီၤပံာ်တၢ်ဒီးတမိၣ်ကဲသးလၢၤ, အဃိန့ၣ် ပာ်သူၣ်ပာ်သးလၢတနံၤညါအံၤ နသးမ့ၢ်ကကဲ ကဆူၣ်လၢကစၢ်ယွၤအဂီၢ်န့ၣ်တက့ၢ်. မ့ၣ်အူဒၢန့ၣ်တၢ်မနုၤလဲၣ်, မ့ၢ်ဒၣ်ကစၢ်ကလုၢ်ကထါလီၤ. နကလုၢ်ကထါန့ၣ် မ့ၢ်မ့ၣ်အူဒၢတဖျၢၣ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် စီၤမိၤၡ့ဒ် အဝဲဒၣ်အိၣ်ကတဲာ်ကတီၤအသးထီဘိလီၤ. သရၣ် Billy Graham ဖဲကစၢ်ယွၤစံးအီၤလဲၤ, လဲၤဆူမီၢ်ရိ ဒီးလဲၤတဲအီၤလၢယအဲၣ်အီၤ, ဖဲန့ၣ်အဝဲဒၣ်လဲၤလီၤ. သရၣ်တဂၤကဘၣ်လဲၤလၢမ့သမံအိၣ်, ဘၣ်လဲၤခီပသ့တၢ်ဖးယံာ်စၢ်လၢဂီၤခီ လၢန့ၣ်အထဲထီၣ်ဘၣ်, တၢ်မၤတချုးဘၣ်ထဲထီၣ်ဘၣ်, ဒီးပှၤအါနၢ်သရၣ်ဖးဒိၣ်တဂၤအံၤ ဘၣ်ဆၣ်အဝဲဒ်မ့ၢ်ကစၢ်ယွၤတဲအီၤဒ်ဆီၣ်လီၤသးဒီးလဲၤလီၤ. လၢခံကတၢၢ်အပျၢ်လီၤဒၣ်အပျဲၢ်တဂၤ တဲဒၣ်လဲၤတဲဘၣ်သရၣ်, ယတၢ်ဆၢကတီၢ်လၢယကနာ်ကစၢ်ခရံာ်အတၢ်ကတိၤ ကစၢ်ယွၤအကလုၢ် ယတၢ်ဆၢကတီၢ်တအိၣ်ဘၣ်. ဒီးသရၣ်န့ၣ်ဆိကမိၣ်မူဒါလၢပှဲၤဒီးဟဲက့ၤလီၤ. ဒီးတယံာ်ဘၣ် မီၢ်ရိအဝဲဒၣ်မၤသံလီၤအသးလီၤ. အဃိန့ၣ်ကစၢ်ယွၤဒ်အဆံးမံၤလီၤ. ပျၢ်လီၤဝဲဒၣ် အပှၤသ့ၣ်တဖၣ် လၢကလဲၤဒီး ဒုးသ့ၣ်ညါအဖိလံၤသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်လီၤ. ဘၣ်ဆၣ်တနံၤအံၤ ပဝဲသ့ၣ်တဖၣ် တဘျီပတဃၣ်ပသးဘၣ်, ပတအိၣ်ကတဲာ်ကတီၤပသးဘၣ်ဒီးပမုၢ်နံၤသ့ၣ်တဖၣ် ကဲထီၣ်စ့ၢ်ကီး တၢ်စံၣ်စိၤတဲစိၤလၢအတဂ့ၤဘၣ်န့ၣ်လီၤ. ဖဲပကကွၢ်စ့ၢ်ကီးတၢ်ဖဲ ဒီးစံးဝဲဒၣ်, သုဘူးနသးဖဲအံၤတက့ၢ်. ဃ့ၢ်လီၤကွံာ်နခီၣ်ဖံးလၢနခီၣ်တက့ၢ်. အဂ့ၢ်ဒ်အံၤ, ဖဲအလီၢ်လၢနဆၢထၢၣ်န့ၣ် မ့ၢ်ဟီၣ်ခိၣ်စီဆှံလီၤ. ဖဲကစၢ်ခရံာ် ကစၢ်ယွၤတဲဝဲဒၣ်တၢ်ကတိၤတခါ, သုဘူးနသးဖဲအံၤတဂ့ၤ. ခီၣ်ဖံးပာ်အဃိ, အဃိတနံၤအံၤန့ၣ် ဃ့ၢ်လီၤကွံာ်နခီၣ်ဖံး, တၢ်လၢခီၣ်ဖံးန့ၣ် ပကွၢ်ဝဲဒၣ်လၢလံာ်စီဆှံပူၤန့ၣ် မ့ၢ်ဝဲဒၣ် ခီၣ်ဖံးန့ၣ် မ့ၢ်ဝဲဒၣ် နဘၣ်ဘ့ၣ်လီၤကွံာ်ခီၣ်ဖံးန့ၣ်မ့ၢ်ဒၣ် တၢ်ယူးယီၣ်ကစၢ်ယွၤန့ၣ်လီၤ. တနံၤညါအံၤ ပှၤလၢ တူၢ်ဒိၣ်ခီၣ်ဒိၣ်သ့ၣ်တဖၣ်အမဲာ်ညါ, စီၤလိၤစီၤပၤသ့ၣ်တဖၣ်အမဲာ်ညါန့ၣ် တနံၤညါအံၤ မတၤမးတလဲၤဝဲဒၣ် ဒ်သိးအဟးလၢပှၢ်ပူၤ ဒ်အမ့ၢ်ပှၤကွၢ်သိအသိးဘၣ်. အဃိကစၢ်ခရံာ်စ့ၢ်ကီးအဲၣ်ဒိးတဲဝဲဒၣ်စီၤမိၤၡ့န့ၣ်တၢ်မနုၤလဲၣ်, ဘ့ၣ်လီၤကွံာ်နခီၣ်ဖံးလၢနဟးယီၢ်တၢ်ခဲလၢာ်အံၤ, အဂ့ၢ်ဒ်လဲၣ်, တၢ်လီၢ်တခါအံၤဒ် တမ့ၢ်ဒ်သိးတၢ်လီၢ်အဂၤ လၢနဟဲယီၢ်တၢ်ဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် တဘျီဘျီန့ၣ် ပှၤဘါယွၤတဘျီဘျီ ပဝဲသ့ၣ်တဖၣ် ဖဲစီၣ်ဃုာ်ပခီၣ်ဖံးလၢမ့ၢ်ဝဲဒၣ်မနုၤလဲၣ် phone, ဘါယွၤတခီခီ phone သီၣ်တခီခီ, ဘါယွၤတခီခီ phone သီၣ်တခီ, စီၤမိၤၡ့စိၤဒ် phone ဒိၣ်ဒီး ပြဿနာ ကၢ်တစဲး, ဝဲပတၢ်ခံတနီၤနီၤန့ၣ် ယထံၣ်သရၣ်သမါတနီၤနီၤန့ၣ် အဝဲသ့ၣ်ဘါယွၤ ယကမၢဃာ်သဘုၣ်လၢအအိၣ် ခီၣ်ဖံးတခါအံၤ ပဘ့ၣ်လီၤတန့ၢ်ဒံးဘၣ်. တနီၤနီၤန့ၣ် ပထံၣ်ဘၣ်ဝဲဒၣ်လၢ ဘါယွၤလီၤဘၣ်ဆၣ်အသးန့ၣ် တၢ်စၢၢ်ဆၢဒီးကစၢ်ယွၤတအိၣ်ဘၣ်. အဃိတနံၤအံၤလၢကစၢ်ယွၤအဂီၢ်န့ၣ် မၤလီၤဆီက့ၤ တၢ်ပာ်ကဲကစၢ်ယွၤလၢတနံၤအံၤဒၣ် ဘ့ၣ်လီၤကွံာ်ခီၣ်ဖံး, တၢ်လၢလံာ်ရူၤသး လံာ်နီၢ်ရူၤသး အဆၢဒိၣ် 4 ဆၢဖိ 7 န့ၣ် တၢ်လၢတၢ်ဘ့ၣ်လီၤခီၣ်ဖံးအခီပညီန့ၣ်မ့ၢ်ဒၣ် ပှၤတဂၤအံၤ အဝဲဒၣ် ဘ့ၣ်လီၤကွံာ်ဝဲဒၣ်ခီၣ်ဖံး ဟ့ၣ်စိဟ့ၣ်ကမီၤတၢ်ခဲလၢာ်ခဲဆ့ လၢပှၤတဂၤအံၤနကပှ့ၤက့ၤအီၤအဂီၢ်န့ၣ်လီၤ. အဃိတနံၤအံၤ ပဝဲသ့ၣ်တဖၣ်ဖဲလၢကစၢ်ယွၤအမဲာ်ညါ ဒ်စီၤမိၤၡ့ကစၢ်တဲ တၢ်ခဲလၢာ်လၢအမ့ၢ်ဝဲဒၣ်အဘၣ်ဃးဒီး တၢ်လၢအမ့ၢ်ဝဲဒၣ် တၢ်အၢတၢ်သီ တၢ်လၢတကြၢးသ့ၣ်တဖၣ်ခဲလၢာ်ပပာ်တ့ၢ်အီၤ, ဒီးဖဲလၢကစၢ်ယွၤအမဲာ်ညါလီၤ. တနံၤအံၤဟဲလၢကစၢ်ယွၤအမဲာ်ညါ လၢတၢ်ဘ့ၣ်လီၤကွံာ်ဝဲဒၣ် တၢ်ပာ်ထီၣ်ထီသး ပတၢ်သးစဲအဂၤသ့ၣ်တဖၣ်, ဒီးတနံၤအံၤပကဆီၣ်လီၤသကိး ပသးလၢကစၢ်ယွၤအမဲာ်ညါန့ၣ်တက့ၢ်. ပမ့ၢ်ကွၢ်လၢလံာ်လူၤကၣ်အပူၤဒုး ဖိသဒါန့ၣ် အဝဲဒၣ်ဟဲက့ၤလၢကစၢ်ယွၤအမဲာ်ညါ, ဒီးအခီၣ်ဖံးတပာ်ဘၣ်, အခီပညီန့ၣ် ပီၢ်ယၢ်လီၤက့ၤအသး, တၢ်ဟဲလၢကစၢ်ယွၤအမဲာ်ညါ ကဘၣ်မ့ၢ်ဝဲဒၣ်လၢတၢ်ပီၢ်ယၢ်လီၤအသးန့ၣ်လီၤ. အဃိသတးန့ၣ် ပှၤစီၤကၤအံၤဒီးစီၤအ့ၤဘ့လးအတၢ်လုၢ်န့ၣ် ကစၢ်ယွၤတူၢ်လိာ်ဒၣ် စီၤအ့ၤဘ့လးအတၢ်လုၢ်န့ၣ်လီၤ. အဃိန့ၣ် တနံၤအံၤဖဲကစၢ်ယွၤကိးထီၣ်ဝဲဒၣ် စီၤမိၤၡ့န့ၣ် အဝဲဒၣ်တဲဒၣ် တချုးလၢနဘ့ၣ်လီၤခီၣ်ဖံးဒီး တဘၣ်ဟဲသုးဘူးနသးဖံးတဂ့ၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤသိၣ်လိပှၤ လၢတၢ်ဘူၣ်ထီၣ်ဘါထီၣ်ယွၤ မူခိၣ်ကလူးဒီးစ့ရၤဖးဒၣ်လဲာ် ဟ့ၣ်တၢ်လၤကပီၤလၢကစၢ် ပဝဲသ့ၣ်တဖၣ် ပဟဲတဘျီဘျီပဘါယွၤ ပှၤကညီတနီၤဘါယွၤကနံၤဃာ်တၢ်လၢလီၢ်ခံဘျီန့ၣ် ကွၢ်တၢ်လၢ ပာ်ထီၣ်ခီၣ်လၢတၢ်ဖီခိၣ်အိၣ်ဒံးတပှဲၤဒံး. အဃိန့ၣ် တနံၤအံၤ ပက့ၢ်သကိးတၢ်လၤကပီၤ တၢ်ဆီၣ်လီၤသး တၢ်ယူးယီၣ်ပာ်ကဲ တၢ်မၤလၤကပီၤက့ၤကစၢ်ယွၤ ဒ်စီၤမိၤၡ့တနံၤအံၤ ကစၢ်ယွၤသိၣ်လိအသိးန့ၣ်တက့ၢ်. ကစၢ်ယွၤကိးထီၣ်စီၤမိၤၡ့ဒ်န့ၣ် တနံၤညါအံၤမ့ၢ်ဝဲဒၣ်တၢ်ဂ့ၢ်လၢတၢ်မနုၤလဲၣ်. လၢပမ့ၢ်ကွၢ်ဒၣ်ဖဲဆၢဖိ 10 န့ၣ် 9 ဒီး 10 ဖဲန့ၣ်တဲလဲၣ် 7 န့ၣ် ပကထံၣ်ဘၣ်တဲ ယထံၣ်ဘၣ်ယပှၤဂီၢ်မုၢ် လၢအဲၤကူပတူးတဖၣ်အတၢ်နးတၢ်ဖှီၣ်သပှၢ်တၢၢ်လီၤ. နကဘၣ်လဲၤ ဒီးထံၣ်ထီၣ်က့ၤအဝဲသ့ၣ်လီၤ. တနံၤညါအံၤ ပှၤလၢဘၣ်တၢ်စၢဃာ်ဝဲဒၣ်အါမး, အဃိတနံၤညါအံၤန့ၣ် ပဘၣ်မ့ၢ်ပှၤသ့ၣ်တဖၣ် လၢဒုးထူၣ်ဖျဲးထီၣ်က့ၤ ပှၤအါဂၤလၢဟီၣ်ခိၣ်တၢ်ဆီၣ်သနံး ဟီၣ်ခိၣ်တၢ်မၤကွၢ် လၢတနံၤညါအံၤဘၣ်အိၣ်ဝဲဒၣ်လၢတၢ်ကီတၢ်ခဲအပူၤန့ၣ်လီၤ. အဃိတနံၤညါအံၤကုၢ်, တၢ်လၢကုၢ်န့ၣ် နမ့ၢ်ကွၢ်လၢစီၤယိၤသး ဖဲအဝဲၢ်ဆါလီၤန့ၣ် အဝဲၢ်သ့ၣ်တဖၣ်ဒွးတၢ် တၢ်လၢပှၤတဂၤလၢနဆါလီၤလၢကုၢ်န့ၣ် အဖိလၢကဲထီၣ်ကုၢ်, အလံၤလၢကကဲထီၣ်ကုၢ်လီၤ. အဝဲသ့ၣ်မျိုးဆက်န့ၣ် ကမ့ၢ်ဒၣ်ကုၢ်မျိုးဆက်. အဃိန့ၣ်တနံၤအံၤ ပဝဲသ့ၣ်တဖၣ်လၢပမ့ၢ်ဟီၣ်ခိၣ်အကုၢ်သ့ၣ်တဖၣ် တၢ်ဒဲးဘးအကုၢ်သ့ၣ်တဖၣ်အံၤ တနံၤအံၤကစၢ်ယွၤဘၣ်သးလၢပကဘၣ်ထူၣ်ဖျဲးထီၣ်က့ၤ တဘၣ်ကဲမတၤမးအကုၢ်လၢၤတဂ့ၤ. တနံၤအံၤခီဖျိလၢခရံာ်အဃိ ပဝဲသ့ၣ်တဖၣ်ပထူၣ်ဖျဲးထီၣ်လံ. အဃိန့ၣ် တနံၤညါအံၤ ကစၢ်ယွၤမၤကတၢၢ်န့ၢ်ပှၤ ဒ်ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤကတဲာ်ကတီၤန့ၢ်အီၤ စီၤမိၤၡ့ လၢကဒုးထူၣ်ဖျဲးထီၣ်အဝဲသ့ၣ်လၢကုၢ်န့ၣ်တက့ၢ်. အဃိန့ၣ် တနံၤညါအံၤ ပမ့ၢ်ကွၢ်က့ၤတၢ်ဂ့ၢ်လၢကစၢ်ယွၤကိးထီၣ်စီၤမိၤၡ့န့ၣ် အဲၣ်ဒိးဒုးသ့ၣ်ညါပဝဲသ့ၣ်ခဲလၢာ် တဘၣ်မၤလၢပှၤကညီအတၢ်မၤတဂ့ၤ, မ့မ့ၢ်တခီ မၤက့ၤကစၢ်ယွၤအတၢ်ဘၣ်သးန့ၣ်တက့ၢ်. တဘၣ်မၤလၢပှၤကညီအတၢ်မၤတဂ့ၤ, မၤကစၢ်ယွၤအတၢ်ဘၣ်သးတက့ၢ်. အဃိတနံၤအံၤ ပဝဲကစၢ်ယွၤဟ့ၣ်ဒံးပှၤမုၢ်နံၤအသီ လၢပကဘူၣ်ထီၣ်ဘါထီၣ်အီၤ, လၢပကလဲၤတၢ်လၢအလၤကပီၤအဂီၢ်, အဃိန့ၣ်တနံၤအံၤ ပသုတမၤလၢပှၤကညီအတၢ်မၤလၢ အကဲထီၣ်ဟီၣ်ခိၣ်တၢ်ထံးဃၢသ့ၣ်တဖၣ်တဂ့ၤ. တနံၤအံၤ ပကမၤသကိးကစၢ်ယွၤအတၢ်မၤ လၢယွၤအလၤကပီၤ လၢကစၢ်ယွၤအလၤကပီၤကအိၣ်ဖျါထီၣ်န့ၣ် မ့ၢ်တနံၤအံၤ ပမၤလိသကိးဒၣ် လံာ်ခံမိၤၡ့ ဆၢဒိၣ် 3 ဆၢဖိ 1 တုၤလၢ 10 န့ၣ်လီၤ. ပမ့ၢ်ဆဲးကွၢ်အိၣ်ဒံးအါမးလီၤ. ဘၣ်ဆၣ်ထဲပမၤအီၤမ့ၢ်န့ၣ်ထဲအံၤန့ၣ် မ့ၢ်တၢ်လၢတၢ်ပှဲၤ လၢတနံၤအံၤပမၤလိန့ၢ်တၢ် လၢလံာ်ခံမိၤၡ့ ဆၢဒိၣ် 3 ဆၢဖိ 1 တုၤလၢ 10 န့ၣ်လီၤ. မ်ယွၤဆိၣ်ဂ့ၤက့ၤ ကလုၢ်ကထါလၢတနံၤအံၤသိၣ်လိပှၤ ဒီးပကသုးဘူးပသး လၢပကစၢ်လၢမ့ၢ်ဒၣ် ကစၢ်လၢအအိၣ်ဝဲဒၣ်လၢတၢ်လီၢ်စီဆှံလၢပကဟဲဆူအအိၣ်, ဒီးပကဒိးန့ၢ်တၢ်မူခီဖျိပှၤလၢအနာ်အီၤ, ဒီးအဒိၣ်ကတၢၢ်ပကတဲာ်ကတီၤပသးလၢအဝဲဒၣ်အဂီၢ်, ဒီးမၤက့ၤတၢ်ဘၣ်အသးကိးဂၤဒဲးန့ၣ်တက့ၢ်. တၢ်ဘျုးလီၤ.